ဟါလၢအဂ့ၤ ဟါလၢအဂ့ၤ ဘျီကဒီး ပမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံ, တချုးလၢယလဲၤခူၣ်လီၤယဒဲအထူၣ်ဘၣ်, ဘၣ်မတၤဒ်လဲၣ် တၢ်ကိၢ်မုၢ်ဆါခါမးတပ့ၢ်, ဒီး ပုၢ်ဒ့ကၢ်လံဒိၣ်ဒီး အဝဲတဲဒၣ်မးလၢမုၢ်ဟါခီ, ဒီးမုၢ်ဟါခီဒီး မုၢ်ဟါခီဆိသးလၢ တအါနီၣ်မ့ၢ် 8 နၣ်ရံၣ်ဘၣ်ဒီး ပကဟးက့ၤနာ်က့ဃီ, တချုးတုၤလၢတၢ်တခါအံၤဘၣ် ယကတဲလီၤတၢ်ကစီၣ်တခါကဒီး, ဒုးသ့ၣ်ညါဂိၤမီၢ်တကိးဒီပုၢ်ဝဲၢ်လၢ ข่าวสด ပာ်လီၤဝဲဒၣ် ကၠၤကီၢ်မနံၤ ကွဲးလီၤဝဲဒၣ်အခိၣ်တီကအံၤအီၤ ကနၣ်မ့ၢ်ထံအီၤ ဂိၤမီၢ်တကိး Homestay ลอยฟ้า Homestay ဒီး Homestay ဒီး ပသ့ၣ်ညါမး ပှၤလဲၤမံလဲၤအိၣ် ဘၣ်ဆၣ် Homestay ลอยฟ้า สะพานลอยข้ามถนน တဲဝဲဒၣ် ข้ามทาง တၢ်တခါအံၤ ကျဲဖၠးဒ်သိးလၢဝ့ၢ်ပူၤန့ၣ် ပှၤ ပဒိၣ်တ့ထီၣ်ဝဲဒၣ်နထံၣ်ဧါ, ခီဝဲဒၣ်ကျဲ နလဲၤထီၣ်ဝံၤဘျီ နဟဲဃီၤဝံၤဘျီ နလဲၤလီၤ နစံၣ်လီၤ, ဘၣ်ဆၣ်တၢ်တခါအံၤန့ၣ် တဲထီၣ်တဲဝဲဒၣ်လၢ ကဲထီၣ်ဝဲ OnlyFans အတၢ်လီၢ်တၢ်ကျဲန့ၣ်လီၤ. အဝဲဒၣ် ကျဲခီ ကျဲ တိာ်ခီကျဲ ပကတဲမး တိာ်ခီကျဲတခါအံၤ ကဲထီၣ်ဝဲ OnlyFans အတၢ်လီၢ်တၢ်ကျဲ အဒိတၢ်ဂီၤမူလီၢ် တဲဝဲဒၣ်ဒ်န့ၣ်, အဝဲပှၤခိၣ်ပှၤနၢ်တဘျုးဂၤညါ ပာ်ဖျါထီၣ်ဝဲလၢ ข่าวสด ဖဲ 28 သီ ชูเกียรติ ผู้ใหญ่บ้าน အဝဲမ့ၢ်သဝီသးပှၢ်လၢ เชียงรากสามโคก ปทุมธานี ဒီးအဖိအလံၤ ပကတဲမးတၢၢ်အီၤသု, တၢ်လီၢ်တလီၢ်န့ၣ် ပှၤလဲၤအိၣ်ဖှိၣ်ရိရၤမးနၤ လၢမုၢ်နၤတၢ်ခံး အကဒၢပှၤမဲာ်န့ၣ်ဧါ, ကဒၢပှၤမဲာ်ပှၤတထံၣ်က့ဘၣ်ဒီး OnlyFans ဒုးဒီပုၢ်ဝဲၢ်သ့ၣ်ညါလီၤ. တၢ်လၢ OnlyFans န့ၣ် ပှၤတကလုာ်ပှၤတဒူၣ်လၢ အစမးဝဲဒၣ်လၢအဒိလီၤအီၤ က့ၢ်ဂီၤမ့ၢ်လံဒီးဒိလီၤအီၤတၢ်သ့တၢ်ဘၣ် ဒီးဒိဝဲဒီးမုၣ်ဒီးမၢၤဒီးပိာ်ခွါသ့ၣ်တဖၣ် အဝဲ OnlyFans လၢတၢ်ဂီၤန့ၣ်ကွဲးလီၤဝဲဒၣ် ပာ်ဖျါဝဲတၢ်ဂီၤတဘ့ၣ်ဒီးဝဲဟ့ၣ်ဒုးန့ၢ်ဝဲန့ၣ် ကိးသၣ်ဖျၢၣ်, ကိးသၣ်ဖျၢၣ်ပှၤဖျီၣ်ဒီး တၢ်ဖျီၣ်မး, ပှၤဖျီၣ်ဒီးဒံၣ်ဖျီၣ် ပကတဲမးလိၤလိၤ, ဒီးဖျီၣ်ခံခါဒီးဒံၣ်ဖျီၣ်န့ၣ် အိၣ်ဝဲဒၣ်လၢတိၤတဘိအခိၣ်အံၤန့ၣ် ကွၢ်တဘူၣ်ကွၢ်တကဲလၢၤဘၣ်, တိၤတဘိအထီတလၢ အကဘၣ်လဲၤခီဖျိဝဲဒၣ် ကျဲခီန့ၣ်ယံၤတလၢ, ပှၤတဒူၣ်သူအီၣ်ဝဲဒၣ်တၢ်ခွဲးတၢ်ယာ်လၢက လဲၤဒိတၢ်ဂီၤမူလၢ clip လၢကပျၢ်လီၤဝဲဒ်သိးပှၤကကွၢ်တၢ်အါအါဂီၢ်ဂီၢ်အဃိသတးန့ၣ်, မ့ၢ်မုၣ်ဧါ မ့ၢ်မၢၤဧါ, တၢ်န့ၣ်ပှၤလဲၤထံၣ်ချုးနၤဧၢ ဂိၤမီၢ်တကိးသ့ၣ်, ပှၤမ့ၢ်တထံၣ်ချုးဘၣ်ဒီး ပှၤတသ့ၣ်ညါက့ဘၣ်, ပှၤထံၣ်ချုးလၢဖိသၣ်လၢပှၤနီၢ်ဒိၣ်လၢ အကလဲၤဝဲဃီၤထံၣ်ဝဲအံၤ တၢ်ခါဒုးတလိၤညါလၢမၤဂုၤက့ၤအခံ ကွၢ်ဟုၣ်ကွၢ်စူၤဝဲဒီး က့ၤတၢၢ်ဝဲသဝီသးပှၢ်န့ၣ် အဘျီတဖၣ်ဘျီဒီး တၢ်ဂ့ၢ်တခါအံၤ ပရူထီၣ်ဝဲဒၣ် ဘၣ်တၢ်ပာ်ဖျါအီၤန့ၣ်လီၤ. ကီၢ်ကၠီၣ်တဲၣ် OnlyFans န့ၣ် စးထီၣ်လၢ ကီၢ်လီၤဝါကီၢ် ဘၣ်ဆၣ်သနာ်က့ ဂုၤထီၣ်ကသီထီၣ်တုၤလၢကီၢ်ကၠီၣ်တဲၣ်ပူၤ ပကတဲမးလိၤလိၤ တမ့ၢ်လၢနဘၣ်လဲၤပှ့ၤမံအီၤဘၣ်, အဝဲသ့ၣ်ငါမံနၤဟီ, ဒ်သိးလၢကန့ၢ်ဝဲ view အဒိၣ်အထီသ့ၣ်တဖၣ်, ဒီးကဒိးန့ၢ်ဝဲကျိၣ်စ့လၢကပျၢ်လီၤဝဲသ့ၣ်တဖၣ် အဝဲသ့ၣ်န့ၣ် မၤလိဝဲ social media န့ၣ် အမုၢ်မုၢ်နီၢ်နီၢ်လံ. လၢတၢ်န့ၣ်အဃိန့ၣ် သဝီသးပှၢ်ဖဲတၢ်လီၢ်ဝဲန့ၣ် တဟဲပ့ၢ်ဘၣ် ပကတဲမးလိၤလိၤနီၤ. ဒီး ပှၤအမံၤတဂၤ ယတယၢၤဘၣ်မးဘၣ် အဝဲပတီၢ်ဖးထီညါ, တဲဝဲဒၣ်လၢတကြၢးတဘၣ်ဘၣ်. ပှၤတဂၤအံၤန့ၣ် အ last name ဒုး ယၢၤထီၣ်တဘူၣ်ဘၣ်မး, ခဲကီၢ်ပှၤတၢၢ်ပှၤသ့, တဲညီလိၤလိၤနီၤ. အဝဲဒၣ်န့ၣ် ဝ့ၢ်ခူပူၤဝ့ၢ်ပူၤဝ့ၢ်ဘီကွးလၢ apartment ဒၣ်လၢ hotel မတၤဒုလဲၣ် ဘၣ်ဆၣ်သနာ်က့ တၢ်လီၢ်တခါအံၤ မ့ၢ်တၢ်လီၢ်လၢအကြၢးဘၣ်ဒီး အ view လၢ အထီၣ်ထီန့ၣ် အတိၤတဘိအံၤ အခီကျဲန့ၣ် အထီၣ်ထီတလၢလီၤ နကွၢ်လီၤတၢ် ပှၤအိၣ်တၢ်ဖီလာ်ပှၤတထံၣ်နၤနီတဂၤဘၣ်. ဒီး CCTV တအိၣ်က့ဘၣ်လၢ အဝဲ တိာ်ဖးထီတဘိအဖီခိၣ်အံၤ ကဲထီၣ်ဝဲဒၣ်ပှၤတဒူၣ်အတၢ်ခွဲးတၢ်ယာ် ကိးမုၢ်နၤကလဲၤဒဲး သဝီသးပှၢ်ဒီး တအိၣ်ခ့လၢၤဘၣ် ပလုၢ်ပလၢ်တၢ်ထဲးဆဲးတၢ်လၤဒီးပ ဖိပလံၤမ့ၢ်ထံၣ်ဒီး ကဟးဂူာ်ဟးဂီၤလီၤ ပှၤတဒူၣ်ဟဲဒိတၢ်ဂီၤမူ ဒိ container ဒိတၢ်ဂီၤမူဧါ ဒ်သိးကပျၢ်လီၤလၢပှၤကကွၢ်ဝဲအဂီၢ် ဘၣ်ဆၣ်ပဝဲဒၣ် ပတမ့ၢ်ဒ်န့ၣ်ဘၣ်နီၤ စံးဝဲဒၣ်ဒ်န့ၣ် ဒီး အဝဲဒၣ်ကမၢဝဲ ပၢၤကီၢ်နီၤ ပၢၤကီၢ်ကလဲၤကွၢ်ထံကွၢ်ဆးက့ၤဝဲဒၣ်တၢ်လီၢ်တၢ်ကျဲတဒူၣ်န့ၣ် ခီဖျိလၢနဒိးန့ၢ်လါလဲလၢ ပှၤထံဖိကီၢ်ဖိအတၢ်ဘူးတၢ်လဲအဃိသတးဒီး လဲၤကွၢ်ထံကွၢ်ဆး တၢ်ဒူၣ်ဝဲဒၣ် ဒီပုၢ်ဝဲၢ်သ့ၣ်ဒူၣ်ဝဲက့ၣ်နၢ်ယါ က့ၣ်နၢ်ယါ နအိၣ်တၢ်ဖီလာ်နကွၢ်တဖျါဘၣ်. အဝဲသ့ၣ်လဲၤဂဲၤလိာ်ကွဲဝဲတၢ်အဲၣ်အကွဲးန့ၣ် ကလုာ်ကလုာ်ဒီးကိးသၣ် ဖျီၣ်ဝဲဒၣ်ဒီးထံဖျီၣ် ပကတဲလိၤလိၤမး အဃိန့ၣ် ကဲထီၣ်တၢ်ဒိတၢ်တဲာ်လၢအတဂ့ၤဘၣ်လၢ ပှၤလၢခံတစိၤအဂီၢ် ပှၤယဝၤဆိအဂီၢ် သးစၢ်ဂီၢ်မး အိၣ်က့ ပှၤဒ်န့ၣ်တကလုာ် တမ့ၢ်လၢတၢ်မုာ်တၢ်ယုၢ်ဘၣ် တၢ်ဃုအီၣ်စ့ ကတဲမးလိၤလိၤ ပှၤဃုအီၣ်စ့ အကဆူးအါဒိၣ်မးခါအံၤ OnlyFans လီၤတ clip န့ၣ် န့ၢ်လၢအကလီၢ် လၢစ့ယိၤန့ၣ်အီၤ ကဲ ပကတဲဒ်လဲၣ် ဝဲကီၢ်ကၠီၣ်တဲၣ်နာ်က့ တတြီန့ၢ်က့ဘၣ် ထံကီၢ်တၢ်ဘျၢဒီး အိၣ်ကစီဒီဘၣ်ဆၣ်သနာ်က့ ဆိကမိၣ်သးလၢ နၢ်ပၢၢ်လီၤနီၤ ယိၤကီၢ် ကဂ့ၤထီၣ်ဝဲကယီကယီ ဘၣ်ဆၣ်သနာ်က့ ပတနၢ်ဟူလၢကညီကီၢ်ဘၣ်ဒီး ပသးခုသးမုာ်ဒိၣ်မးန့ၣ်လီၤ. အဝဲမ့ၢ်တၢ်ကဲထီၣ်သးလၢကီၢ်ကၠီၣ်တဲၣ် လၢတိၤခီကျဲတဘိအဖီခိၣ် ပှဲၤဒီးတၢ်ယူးယီၣ်ပာ်ကဲ